တနံၤညါအံၤ ပဟဲပှဲၤန့ၢ်သုးခိၣ်စလီ အဟုသးနီၤ, ခဲလၢာ်အတဲ 50, ဝဲပှၤတဝံၤပှၤဂံၢ်ဆူၣ်မးဒီး တဘျီခံတဲ တဘျီခံတဲလဲၤလဲၤ, အဝဲအံၤန့ၣ် ပဟဲပှဲၤန့ၢ် ပသုးခိၣ်စလီဟုသးလၢပူၤန့ၣ် ပပှဲၤန့ၢ် ဘုဖၢၣ် ပှဲၤန့ၢ်သုးခိၣ်ဒးဖီနီၤ, ဘျီန့ၣ်တဝီညါအံၤ ဟဲပှဲၤန့ၢ်သုးခိၣ်စလီ ဝံၤဘျီန့ၣ် ဒီးမတၤဒီး ယပှဲၤန့ၢ်ပှၤကညီတဘျုးဂၤလံ ယတိၢ်န့ၢ်ခဲလၢာ်လၢၤဘၣ်, အဃိသတးဒီး ပကထီၣ်ထီၣ်လၢတၢ်တဘ့ၣ်ပူၤ မ့ၢ်ဘျီန့ၣ်ဒီး ပက တၢ်မၤစၢၤလၢက့န့ၣ် အိၣ်တနီၤဒံးခဲကီးန့ၣ်ဒီး ပကဘၣ်ဟ့ၣ်လီၤ လၢပသုးခိၣ်အစုပူၤ တနံၤညါပသုးခိၣ်န့ၣ် အဝဲတချုးဘၣ်, အပျၢ်လီၤဝဲဒၣ်လၢအသရၣ်မုၣ်လၢအမါ ဟဲဝဲဒၣ်အခၢၣ်စးန့ၣ်လီၤ. လၢသုကွၢ်ကၠိဖျါလၢန့ၣ်န့ၣ် ခဲကီး ယကတဲဖျါထီၣ်အဂ့ၢ်အကျိၤစ့ၢ်ကီး ဘၣ်ဃးဒီးမုၢ်ကတိၤတခါန့ၣ် ပှၤမၤဘူၣ်လီၤတၢ်အိၣ်လီၤဆီကဲးတဂၤက့ၤ, ကဲ ပကခိးကွၢ်တုၤလၢပှၤတီထီၣ်ဟုသးမ့ၢ်တမတၤ မ့ၢ်ဘၣ်ဂီၢ်မ့ၢ်ဂူာ်ဝဲဘၣ် ပကတိၤတၢ်ဂီၤမူတပျၢ်တဘၣ်နီၤ. ကဲ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါခီန့ၣ်ဒီး ဒ်သိးဒီးပသ့ၣ်နံၤဖးသီအသိး ပဟဲထံၣ်လီၤဝဲဒၣ်သးဒီးသုးခိၣ်စလီ ဘၣ်ဆၣ်နာ်က့ဒီးအကစၢ်န့ၣ် ခီဖျိလၢအိၣ်ဒီးတၢ်ဖံးတၢ်မၤအဃိ အဝဲဒၣ်တချုးဘၣ်, အဝဲဆှၢလီၤဝဲဒၣ်အမါ ဟဲဝဲဒၣ်လၢအခၢၣ်စးန့ၣ်လီၤ. အဃိသတးတနံၤညါန့ၣ်ဒီး ပသ့ၣ်လီၤသးန့ၣ်လၢပဟဲပှ့ၤ ဘုဘ့ၣ်ဘုသးက့ၤ ဝံၤဘျီန့ၣ်ဒီး ပကဟဲဟ့ၣ်လီၤက့ၤတၢ်ဆီၣ်ထွဲ လၢပှၤလၢအမၤစၢၤဝဲဒၣ်ပသုးခိၣ်စလီသ့ၣ်တဖၣ်, မ့မ့ၢ်လၢဘုဘ့ၣ်ဘုသးန့ၣ် ပှ့ၤထံထီၣ်လၢကါန့ၣ်ဘ့ၣ်ဒီး ပှဲၤလံ, ထံထီၣ်ကဒီးကါလၢအံၤတဘ့ၣ်ဒီး ပဟဲပှ့ၤန့ၢ်သုးခိၣ်စလီန့ၣ် အထၢၣ် 50, အတဲ 50, အဃိသတးန့ၣ် ဟုသးန့ၣ် ပှၤထံထီၣ်ဝဲဒၣ်မ့ၢ်ဝံၤလီၤဒီးဝံၤလီၤ, ဝံၤလီၤဒီးနၤက့ၤယၤက့ၤလီၤ. အဃိသတးန့ၣ် ပကလဲၤကဒါက့ၤလၢကျိၣ်စ့အတၢ်ရဲၣ်တၢ်ကျဲၤတစဲးဖိ, လံာ်ဒၢတိခိၣ်တဖျၢၣ် ပှၤလၢအမၤအဝံသးစူၤတၢ်တခါအံၤန့ၣ် ကဲဝဲဒၣ်က့ၤ တၢ်ဆီၣ်ထွဲဝဲဒၣ် အူကြ့ၣ်ထၣ်တၢ်ဒုး, ဖဲန့ၣ်အဆၢကတီၢ်ခါန့ၣ် သုးခိၣ်စလီအပှၤသ့ၣ်တဖၣ်န့ၣ်ဒီး ဘၣ်ဒိဝဲဒၣ်ခဲလၢာ် 31 ဂၤ, ဒီးဟ့ၣ်လီၤကွံာ်ဝဲဒၣ်အသးသမူန့ၣ် ခဲလၢာ်န့ၣ် ဃုဂၤ, အဃိသတးဒီးတဂၤလၢအဘၣ်ဒိန့ၣ်ဒီး ယဆီၣ်ထွဲဝဲဒၣ်တဂၤသၢမၢ, 31 ဂၤန့ၣ် ကဲဝဲဒၣ်က့ၤ 730,000, ဒီးမ့မ့ၢ်လၢအဟ့ၣ်လီၤကွံာ်အသးသမူန့ၣ် ယမၤစၢၤတဂၤန့ၣ် ဃုမၢ, ဒီးခဲလၢာ်န့ၣ် ကဲဝဲဒၣ်က့ၤ 360,000 န့ၣ်လီၤ. အဃိသတးဒီးက့ၤပာ်ဖှိၣ်ကဒါ အဟ့ၣ်လီၤကွံာ်သးသမူ ဒီးလၢအဘၣ်ဒိသ့ၣ်တဖၣ်ခဲလၢာ်န့ၣ် 127,000 အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်က့ၤဆီၣ်ထွဲ သိၣ်ဒူလၢဟ့ၣ်လီၤအသး ဒီးအဘၣ်ဒိဘၣ်ထံးဖဲ အူကြ့ၣ်ထၣ်တၢ်ဒုးသ့ၣ်တဖၣ်န့ၣ်လီၤ. ကဲ အဝဲန့ၣ်မ့ၢ်ဝဲဒၣ်ဂ့ၢ်ဂီၢ်မုၢ်အက့နီၤ လၢယသုးကျဲၤန့ၣ်အသုးကျဲၤသ့ၣ်တဖၣ်လီၤလီၤဆီဆီလီၤ. ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် လဲၤထူဒီးဖံဘီၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ မၤစၢၤဝဲဒၣ်သုးခိၣ်စလီ ပှၤလၢအဘၣ်ဒိသ့ၣ်တဖၣ်တဲဝဲ 250,813 ဘး အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤလၢအမၤစၢၤတၢ်န့ၣ် သရၣ်မုၣ်ဖီလ့လ့ၣ် ဒီးအပှၤဟံၣ်ဖိဃီဖိ ဒီးအတံၤသကိးသ့ၣ်တဖၣ် အိၣ်ဝဲဒၣ်လၢ Utica, New York မၤစၢၤဝဲဒၣ်သုးခိၣ်စလီန့ၣ် 150,000 န့ၣ်လီၤ. အဝဲန့ၣ်သုးခိၣ်စလီအတၢ် တၢ်တခါအံၤန့ၣ်ဒီး ပကဟ့ၣ်လီၤဆိလၢအဝဲဒၣ်ဒ့မုၣ် သုးခိၣ်စလီမါအစုပူၤန့ၣ်လီၤ. အဝဲအံၤတိခိၣ်တခါ က့ၤတၢ်မၤစၢၤ ကဲ ဆူမဲာ်ညါ လံာ်ဒၢခံဖျၢၣ်န့ၣ်ဒီး ပှၤမၤစၢၤဝဲဒၣ်သုးခိၣ်ဝ့မ့ၣ်တခါ, သုးခိၣ်ဝ့မ့ၣ်န့ၣ် ပှၤမၤစၢၤတၢ်န့ၣ် နီၢ်မုၣ်မုၣ်ဒီးပှၤဟံၣ်ဖိ အိၣ်ဝဲဒၣ်လၢ Chicago, Illinois ကီၢ်အမဲရကၤ, မၤစၢၤဝဲဒၣ်သုးခိၣ်ဝ့မ့ၣ်န့ၣ် 160,000, တၢ်တခါအံၤဒီး ခီဖျိလၢဝဲအိၣ်တပူၤဃီအဃိသတးဒီး ပဝဲန့ၣ်ကဟ့ၣ်လီၤလိာ်လီၤ. ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကညီဖိတနီၤ လၢဝ့ၢ် Lancaster ဒီး လ့တ့ အိၣ်ဝဲဒၣ်လၢ Pennsylvania ကီၢ်အမဲရကၤ, အဝဲပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢမီၤကွဲၤ, မၤစၢၤဝဲဒၣ်သုးခိၣ်ဘးဝါ 30,000, လံာ်ဒၢခံဖျၢၣ်အံၤ ပကအးလီၤက့ၤလၢဒ့မုၣ်အစုပူၤစ့ၢ်ကီး, အဝဲဒၣ်ကက့ၤဟ့ၣ်လီၤက့ၤဝဲဒၣ် သုးခိၣ်ဝ့မ့ၣ်န့ၣ်လီၤ. ဒီးအဝဲဒၣ် သုးခိၣ်ဘးဝါန့ၣ်လီၤ. အိၣ်တခါဒံး တၢ်လၢပသးပ့ၤနီၣ်တသ့ဘၣ်, တၢ်တခါအံၤန့ၣ် ကဲဝဲဒၣ် မူဂံၤတိၢ် ပှၤလၢအသူၣ်ဂ့ၤသးဝါအိၣ်တဂၤနီၤ, အဝဲဒၣ် ဖီၣ်ယကဟးဃုဆိအမံၤဒံး, အဝဲဒၣ်မၤစၢၤဝဲဒၣ် ပှ့ၤဝဲဒၣ်သရၣ်မုၣ်လါစ့ဖီအမူဂံၤတိၢ်န့ၣ်, ပှၤလၢအမၤစၢၤတၢ်န့ၣ် အဝဲကိးလီၤအမံၤဒ်အံၤ, တဲဝဲဒၣ်လၢ Epiphany ကညီတၢ်အိၣ်ဖှိၣ်မိၢ်ကရၢဒီးပၢ်ကရၢ ဃုာ်ဒီးဒီပုၢ်ဝဲၢ် ပကညီတဝၢတနီၤ တဲဝဲဒၣ်အိၣ်ဝဲဒၣ်လၢ Melbourne လၢကီၢ် Australia, အဝဲဒၣ်ပှ့ၤဝဲဒၣ်မိၢ်ဂ့ၤတိၢ်န့ၣ် အပူ 2000 နီၤ သရၣ်မုၣ်နီၤ, 2000 န့ၣ်ဒီး အဝဲဒၣ်ဟ့ၣ်လီၤယၤတဲဝဲဒၣ် မၢလဲၤနီၤလီၤ သုးခိၣ်စလိန့ၣ် 1000 ဝံၤဘျီန့ၣ် အဝဲ 1000 န့ၣ် မၢလဲၤဟ့ၣ်လီၤဝဲဒၣ် သုးခိၣ်အဲၣ်စ့ဝါ အဃိဒီးတနံၤညါခီန့ၣ်ဒီး ပထံၣ်လိာ်သးဒီးသုးခိၣ်စလိန့ၣ် ပကဟ့ၣ်လီၤကွံာ်အီၤမိၢ်ဂ့ၤတိၢ်ခါအံၤ အပူ 1000 န့ၣ်လီၤ. အဝဲဒၣ်ပှ့ၤဝဲဒၣ်မိၢ်ဂ့ၤတိၢ်န့ၣ် အပူ 2000 ဝံၤဘျီန့ၣ်ဒီး အဝဲမၤစၢၤစ့ၢ်ကီး ယသိပှ့ၤခံမၢ တဲဝဲဒၣ်န့ၣ်န့ၣ် အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ် ပဒီပုၢ်ဒီဝဲၢ် အိၣ်ဝဲဒၣ်လၢကီၢ်အီစထြ့လယါ လၢတပာ်ဖျါအမံၤအသၣ်သ့ၣ်တဖၣ်ဘၣ် ဒိၣ်မးန့ၣ်လီၤ. သုးမိၢ်ဂ့ၤတိၢ်အံၤဒုးကဲထီၣ်တၢ်မုာ်တၢ်ခုၣ်တၢ်သံစၢၤမၤစၢၤ ဒိၣ်မးလီၤ. မုၢ်ကီၢ်န့ၣ် နတဲပှၤသုးဖိလၢတၢ်ပနီၣ်သ့ၣ်တဖၣ်ဒီးဝဲဒၣ်ဒီး ညီက့ၤယၤ လၢတၢ်စူၤတၢ်ကၠီၣ်မနုၤမတၤန့ၣ်ဒီး ကနၤလီၤ. တၢ်တခါ သိပှ့ၤ န့ၢ်ဘၣ်လံနီၤ သိပှ့ၤ ပှၤလၢအမၤစၢၤတၢ်သ့ၣ်တဖၣ်နီၤ. အဝဲအံၤန့ၣ်ဒီး ဝံသးစူၤလၢပပှ့ၤပတဲဖျါထီၣ်တၢ်လၢဟုသးဆဲမဲာ်ညါဒ်အံၤဒီး ပှၤဟဲပှ့ၤဟုသးတအိၣ်က့ၤ ဘၣ်အတူၢ်အတၢ်တၢ်က့ၤနၤနီၤ. ကဲသရၣ်မုၣ်တဲတၢ်တစဲးဖိဧါ. စံးဘျုးဘၣ်ပှၤလၢဟးအိၣ်မၤစၢၤလီၤဒၣ်နီၤ, ဒ်သိးနသုကွၢ်ကၠိလီၤဖျါအသိးန့ၣ်လီၤနီၤ, လၢတၢ်သူၣ်ပိၢ်သးဂီၤဟဲက့ၤထီၣ်လၢ ကညီထံလီၢ်ကီၢ်ပူၤနီၤ, ဘၣ်ကီဘၣ်ခဲ ပပှၤကညီဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးနီၤ, ဒီးပဒီပုၢ်ဝဲၢ် ပှၤကညီဖိကိးဂၤဒဲးလၢအိၣ်ဒီးမူဒါနီၤ, အဝဲသ့ၣ်ဂုာ်ကျဲးစၢးနီၤ, အဝဲဒၣ်ကဟုကယာ်က့ၤဝဲဒၣ်အဖိအလံၤသ့ၣ်တဖၣ်နီၤ, သုတဘၣ်ကီဘၣ်ခဲတဂ့ၤနီၤ. အါန့ၢ်န့ၣ်ဒ်န့ၣ် စံးဘျုးဘၣ်ဝဲဒၣ်နီၤ, အဝဲသရၣ်မုၣ်နီၤ လၢအဝဲနီၤ အဝဲ ပကဆၢထၢၣ်ဒီးမၤသကိးတၢ်လၢပပှၤကလုာ်သ့ၣ်တဖၣ်အဂီၢ်, ဒီးစံးဘျုးဘၣ်စ့ၢ်ကီးသရၣ်ဒဲးန့ၣ်နီၤ လၢကိးဘျီဒဲးလၢပပှၤကညီဖိဘၣ်ကီဘၣ်ခဲ အဝဲ ဂဲၤဆၢထၢၣ်ဒီးဂုာ်ကျဲးစၢးနီၤ, ပှၤလဲၤတတုၤဘၣ်သရၣ်လဲၤတုၤ, ပှၤဟ့ၣ်တဘူၣ်ဘၣ်သရၣ်ဟ့ၣ်ဘူၣ်, ပှၤဆၢထၢၣ်တဘူၣ်ဘၣ်သရၣ်ဆၢထၢၣ်ဘူၣ်, တၢ်တခါန့ၣ်မ့ၢ်ပပှၤကညီဖိ လၢအဝဲ အတၢ်ပကတဲတၢ်လဲၣ်, အတၢ် သူၣ်ဒူသးဒူတခါ, ဒီးတမ့ၢ်တၢ်ကမၣ်စ့ၢ်ကီးဘၣ်, မ့ၢ်တၢ်လၢပအဲၣ်ဘၣ်ပပှၤကလုာ်တကးဒံးဘၣ်, အကဲဝဲတၢ်ကတိၤလၢ ပကီၢ်ခိၣ်စီၤဘၣ်အူကၠံ အတၢ်ကတိၤအိၣ်ပာ်စၢၤဝဲစ့ၢ်ကီးနီၤ, ယဆိကမိၣ်လၢသရၣ်ဒဲးန့ၣ် ဟံးထီၣ်ဖီၣ်ထီၣ်ဝဲဒီးမၤဝဲဒၣ်လၢထံကီၢ်ဒီးပှၤကလုာ်ဒီးကညီဖိသ့ၣ်တဖၣ်. စံးဘျုးဘၣ်ဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ်နီၤ လၢအမၤစၢၤသုးခိၣ်စၢ်လိ မ်ယွၤကဆိၣ်ဂ့ၤအီၤကိးဂၤဒဲး. န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကတိၤခုၣ်ခုၣ်ကိာ်ဖိနီၤ, ကဲ ဘုဘ့ၣ်ဘုသးဒုးပတီၢ်ထီၣ်ဝံၤလၢာ်လံနီၤ, တကၠိဖိလီၤန့ၣ် ပကလဲၤကဒါက့ၤ လၢတဂၤလၢပတၢ်လဲၤအိၣ် တဂၤလၢပတၢ်က့ၤအိၣ်န့ၣ်လီၤ. အဃိဒီးပစံးဘျုးစံးဖှိၣ်ဘၣ်က့ၤ ပှၤလၢအဖံးစၢၤမၤစၢၤကျိၣ်စ့ ပှၤလၢအမၤစၢၤဖိဂ့ၤတိၢ် ဒီပုၢ်ဒီဝဲၢ် ခံပံပနံၤ ကညီတၢ်အိၣ်ဖှိၣ်သ့ၣ်တဖၣ် ကိးဒံနီၢ်ဂၤဒဲးနီၤ, သုတၢ်မၤစၢၤသ့ၣ်တဖၣ်မ့ၢ်တၢ်သးခု လၢပသုးမုၢ်သံၣ်ဘိသ့ၣ်တဖၣ်အဂီၢ်န့ၣ်လီၤ. တၢ်ဂီၤမူတဖုညါအံၤ ပကမၤကတၢၢ်ကဒီးထဲအံၤလီၤနီၤ, တၢ်ဘျုးလီၤ.